တဲဒၣ် တၢ်လၢပျၢၤကျါန့ၣ် ကလီကလးကိးဖျိလီၤ, ကစၢ်ပၢ်, ကစၢ်ပၢ်န့ၣ် အဟး ဟးဟးဒီးလဲၤထံၣ်ဆွဲၣ်, ဆွဲၣ်မိၢ်ဘ့ၣ်နီၤ အတၢ်လဲၤလီၤဘံကၢ်ပ့ၤယ့ၣ်, အဖါဘ့ၣ်န့ၣ်လဲၤဃုန့ၢ်ဝဲအဆၣ်န့ၣ် ဟးက့ၤကွၢ်ဝဲန့ၣ်, ကွၢ်ကွၢ်ဝဲဒီး ယံာ်ထီၣ်အတၢ်ကူပှၢ်ဟီၣ်ပှၢ်ဟီၣ်ဘျီ တၢ်ဟးဃုအီၣ်က့ၤတၢ်ကဲ, ဃုအီၣ်တၢ်ကဲ အဝဲလဲၤလီၤဒိးအဘံ, လဲၤလီၤဒိးအဘံဒီး ကၢ်ပ့ၤယဲၢ်, ကၢ်ပ့ၤယဲၢ်ဒီး မိၢ်ဘ့ၣ်လဲၤဃုန့ၢ်က့ၤဝဲအဆၣ်န့ၣ် ဃုဃုဃု အနံၤအခီၣ်, အစးအ့န့ၣ်ဟီ, ပတၢ်ဂ့ၤတ့ၢ်မး အဖးဘ့ၣ်ဘျဲၣ် လီၤလူၤလီၤလဲၤလီၤ, အဝဲထံၣ်န့ၢ်ဝဲ, စီၤပၤထံၣ်န့ၢ်အီၤ, တၢ်လၢဆူဝဲဒီး ကၢ်ဒီးအဖး, ဘံကွၢ်ကွၢ်ကူပှ့ၤထီၣ်, ဖးဘ့ၣ်လဲၤလီၤကးဘံကၢ်ဒီး, ကွၢ်ဒီးနံၤပှဲၤန့ၣ်သီပှဲၤန့ၣ်, တ့ၢ်ဘျဲၣ်မးလၢအဖးဘ့ၣ်လၢအက့ၤကၠီဒီးကွၢ်ပပိာ်မုၣ်သးပိာ်ခွါသးထံၣ် ကၠီဒီးပဒီမိၢ်ဝၤခံဂၤဒီး, ဒီမိၢ်ဝၤခံဂၤဒီး ဝဲကိးဝဲ, ကိးဝဲဒၣ်လၢအတၢ်ဝၤခီလီၤ, တဲဒၣ်ကဒ်အံၤ, က့ၤမၤသံကွံာ်နမါန့ၣ် အဲၣ်က့ၤဒီးယဖိမုၣ်တဲ, ယကဲလၢကၠီလိာ်ကၠီပၤဒီး အဲၣ်က့ၤယဖိမုၣ်တဲ, က့ၤမၤသံကွံာ်ကွၢ်နမၤသံဘိဧါ, အဲၣ်ခီသ့ၣ်ညါတဲ က့ၤ က့ၤကွၢ်မါထါတၢ်ကျီကျီ, မါထါကျီကျီဒီးအမါနံၤဟီၣ်ဝဲ, နံၤထီၣ်ဆၢအမါ မၤသံအမါတဘူၣ်, မၤသံဘူၣ်ဘၣ်, ပှဲၤနံၤပှဲၤခီၣ်ကိးကးတၢ်မါဂၤ, တဲဒၣ်ကဒ် နဝၤန့ၣ် နမၤသံဘိဧါတဲ, နမၤသံမ့ၢ်ဘူၣ်န့ၣ်, အဲၣ်က့ၤဒီးယဖိခွါတဲ, ယဲယကဲလၢကၠီလိာ်ကၠီပၤတဲ, ဝဲခီဒီး တၢ်မၤသံဘိက့ၤဝဲ, က့ၤလၢဒီး ဘၣ်လၢအဝၤဂၤသိးဆှါ, အဝၤဂၤသိးဆှါဒီး တၢ်ပာ်သိးဆှါလၢဒီမးန့ၣ်, အဝဲဟံးန့ၢ်ဝဲအဒီဘ့ၣ်ဆဲးအတၢ်ကိာ်ယူၢ်ဘိ, ကွၢ်ပိာ်ခွါခါန့ၣ်န့ၣ် ကိးဂၤလီၤ ဒ်အကိာ်ယူၢ်ဘိဖျိးကဲးကဲး, ဆဲးဂၤညီ ကိာ်ယူၢ်ဘိ ကိာ်ဘိဖျိလီၤ, အတၢ်သံဝဲ, တၢ်သံဒီး ကစီၤပၤဂၤ, မ့ၢ်ပိာ်မုၣ်ဒုးနသးအၢဘၣ်ဘၣ်န့ၣ်, အီၣ်အဖိအလံၤနၤ, တယဲၢ်ပိာ်မုၣ်န့ၣ် ကိးဖှိၣ်ဝဲ, ကလီန့ၢ်ဝၣ်ပျုၢ်ဘီဘိခီလါထးခီလါခံန့ၣ်, ဂၤလီၤဒ်သိးနီၢ်ကါတံၢ်န့ၣ်, တ့ၢ်ထီၣ်ဝဲတဂၤတဂၤတၢ်ကိာ်ဘိန့ၣ်, တ့ၢ်ထီၣ်ဝံၤဘျီ သးလီၤဝဲ လၢအဖိခွါဂၤဒီး အိၣ်ဒိးဒီးအပုၢ်ပိာ်မုၣ်ဂၤ, ယပၢ်ကျီထံပာ်ပိာ်မုၣ်လၢဒီး, အဝဲန့ၣ်ဘျီန့ၢ်အပုၢ်ဂၤကံၣ်ပုၢ်ဝဲန့ၣ်, ကံၣ်ပုၢ်ဝဲဒီး ဟးအိၣ်ဝဲကျးကျး အိၣ်အိၣ်ဝဲဒီး အပုၢ်ဂၤမုၢ်နီၤလီၤ, မုၢ်နီၤဘျီဒီး လၢ တၢ်ကဲပိာ်ခွါဂၤန့ၣ် အကဲတၢ်ဝံတၢ်နါက့ၤ ဟဲထံၣ်ဝဲလၢအပုၢ်မုၣ်ဂၤ, မုၢ်ဆါခါဒီးအဝဲဂၤတၢ်လဲၤတၢ်ဝဲအိၣ်ဝဲဒီးတဂၤန့ၣ် ထံၣ်လဲၤအိၣ်ကိးဝဲအတၢ်, လဲၤအိၣ်ကိးဝဲအတၢ် အဘျီအဘျီဒီး ကွၢ်လိာ်သးတၢ်ဘၣ်လိာ်သး ကွၢ်လိာ်သးဂ့ၤ, တဲဝဲန့ၣ်, ကူၣ်သံကွံာ်ဝဲဂၤန့ၣ် ကူၣ်သံဘူးဧါတဲ, ဒီးပဒီပုၢ်ဝဲၢ်ခံဂၤ ပကူၣ်ကလီၤတဲ, ဒ်အဂၤဘၣ်တဲကူၣ်, အီၤတဲဝဲ လီၤဆါအီၤသးန့ၣ်, မ်လဲၤဃုန့ၢ်နၤလၢ တၢ်သူနုၢ်ထံန့ၣ် တၢ်သူဖိဆံးအိၣ်လၢန့ၣ်န့ၣ် မ်လဲၤဃုန့ၢ်နၤတဲ, ဝဲခီဒီး မၤသံအလီၤဆါဝဲသး, ကၠီတဲ ယမ့ၢ်အီၣ်ဘၣ်နီၤလၢတၢ်သူနုၢ်ထံဒုး ဘၣ်ဒီးယဖၢဆါဘျါတဲ, ခီဒီး အိၣ်ပုၢ်ဝဲၢ်ခံဂၤဒီး မၤကၢ်လီၤ လဲၤလိာ်ကျဲ, ပှၤဂၤတၢ်ဟ့ၣ်လီၤအံၤတဲဝဲ, ယဟ့ၣ်နၤတလူဘ့ၣ်ပူၤသံးဘိအံၤတဲ နလဲၤမ့ၢ်တုၤ, တၢ်သူဒုးမ့ၢ်ထံၣ်အီၤနၤန့ၣ် တဲလီၤမ့ၢ်သံးဘိတလူပူၤအံၤ, နဃ့အနုၢ်ထံန့ၣ်တဲ, ဝဲတၢ်ဟ့ၣ်လီၤတလူဘ့ၣ်မ့ၢ်သံးတဘိ လဲၤဝံၤနၤ, လဲၤလဲၤတၢ်တၢ်သူဒုးဖိဆံး ဒိၣ်တၢ်လီၤနၤ. တၢ်ထံၣ်အီၤန့ၣ် တၢ်သးဟဲအ့ၣ်အီၤ အဝဲတဲလီၤမုၢ်သံၣ်ဘိကျါတလူၤပူၤအီၤ, ကစၢ်နၤအီၤ, မ့မ့ၢ်နၤဒုး ပဟ့ၣ်ဝဲယၤ န့ၣ်ဘျီဖးအူလၢနိၣ်ထံပှဲၤတလူၤဝဲ, ကဟ့ၣ်အီၤအပုၢ်, ကဟ့ၣ်အပုၢ်, ပုၢ်အီၤ တဲသးတၢ်ဆါဘျါ, အိၣ်ပိာ်ခွါဂၤဟဲဂၤလံ ဘျီတဲ, ဝဲလဲၤမၤန့ၢ်နၤ တၢ်သူနိၣ်ထံ အတၢ်တအ့ၣ်သံအီၤ, ဒီးဟဲက့ၤကၠီန့ၣ်မးဘျီ တဲလီၤဆါကးသးတဲ မ့ၢ်လဲၤဃုန့ၢ်ကးနၤလၢဘီၣ်သိၣ်နိၣ်ထံန့ၣ်တဲ ဘီၣ်သိၣ်ဖိဆံးအိၣ်လၢန့ၣ်န့ၣ် တဲနီၣ်တဲ, လီၤဆါကးသးနၤ, လဲၤခီလဲၤကး, လဲၤဘီၣ်သိၣ်ဖိဆံးဒုး တၢ်တၢ်ထံၣ်အီၤတၢ်ကညီၤဃံဃိ, ဝဲတဲလီၤကးမုၢ်သံၣ်ဘိတလူၤပူၤ ဝဲခီတၢ်တဲအီၤ ကစၢ်နၤလီၤ, တၢ်ဆါလီၤန့ၣ်ကးနိၣ်ထံပှဲၤတလူၤဘ့ၣ်ကကၠီကး ကကၠီဝဲဒီး အဝဲ ဟ့ၣ်အီၤကးပုၢ်န့ၣ် ပုၢ်ခီသးတၢ်ဘျါ, အဝဲလဲၤကးအဝဲတၢ်အိၣ်န့ၣ်ဖျိးတဲ, ကူၣ်သံဝဲတသံသံဝဲတဲ ဟဲကကၠီန့ၢ်ယၤ တၢ်နိၣ်ထံပှဲၤတလူၤတဲ, အအံၤတဲကူၣ်ကးဘျီတဲ, မ့ၢ်လဲၤဃုန့ၢ်နၤလီၤဆါသး မ့ၢ်လဲၤဃုန့ၢ်နၤလၢမုၢ်ရိၤထံပီၢ်န့ၣ်တဲ မုၢ်ရိၤန့ၣ် တၢ်ဝံတၢ်နါတဲဝဲ မ့ၢ်လဲၤဃုတုၤန့ၣ် အတၢ်အီၣ်လီၤတဲ မ့ၢ်အီၣ်န့ၣ် ပအဲၣ်လိာ်က့ၤပသးတဲဝဲ, ဝဲ န့ၣ်ဘျီဒီး လီၤဆါကးသးတၢ်အိၣ်တသ့ဆိတသ့, သးမ့ၢ်အီၣ်ဘၣ်ကးလၢမုၢ်ရိၤထံပီၢ်န့ၣ် သးတၢ်ဘျါတဲ, ဝဲခီဒီး မၤသ့အလဲၤကး, လဲၤလဲၤဝဲဒီး တတုၤဒီးထံၣ်လၢအတၢ်ဖိမုၣ်, တၢ်ဖိမုၣ်အတနါဘၣ် အဖိမုၣ် ဒီးအတၢ်တဒါ တၢ်ယီၢ်ဘု, နသးလဲၤသူလဲၤခွါတဲ, အတဲ, ယပုၢ်တဲ မ့ၢ်ယဟဲဃ့န့ၢ်လၢမုၢ်ရိၤထံပီၢ်, အမုၢ်ရိၤတၢ် ယပၢ်ဒီးတဲ လဲၤတဂ့ၤန့ၣ် လဲၤအီၣ်နၤတဲ, ခိးယၤမပုၢ်န့ၣ် အကူၣ်သံနၤ နတသ့ၣ်ညါအီၤတဲ, အိၣ်ဒီးပိာ်ခွါဂၤ တဲဝဲ တၢ်လဲၤအိၣ်ကိးအီၤန့ၣ် တဘျီဘျီကူၣ်နၤကန့ၣ် မၤကးဘျီကူၣ်နၤကန့ၣ်တဲ အအံၤန့ၣ်, အအံၤန့ၣ် အကူၣ်သံနၤတဲ, လဲၤတဂ့ၤတဲ, ယက့ၤဃုန့ၢ်နၤတဲ, ဝဲတၢ်ပီးလီယီၢ်ဘု ပီးလီအခံ ပုၢ်ဝဲၢ်ခံဂၤလဲၤကလီဝဲအပၢ်ထံပီၢ်, ဟဲက့ၤယိးန့ၢ်ဝဲ, က့ၤကလီန့ၢ်အပုၢ်, ကလီန့ၢ်အပုၢ်, နၤနကူၣ်သံယၤတီတီတဲဒီးပိာ်ခွါဂၤန့ၣ် ကဲက့ၤလၢပၢ်အိၣ်တဲဝဲ, န့ၣ်ဘျီက့ၤလၢအပၢ်အိၣ် က့ၤတုၤအပၢ်အိၣ်ဘျီမး, မၤက့ၤဒ်လဲၣ်ဒ်လဲၣ်, ပတတဲဝဲပှၤ, ကတၢၢ်ဝဲ, အဝဲ, တၢ်လၢပျၢၤနီၢ်ဝါဘ့ၣ်ဖီဖဲန့ၣ်, နီၢ်ဝါဘ့ၣ်ဖီန့ၣ်,